ဟါလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ပထံၣ်လိာ်သးလၢတၢ်ကစီၣ်လၢတဟါညါအံၤမ့ၢ်နီၤ. ဒီးတနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အိၣ်ဝဲဒၣ်အါမံၤလီၤ. သနာ်က့ဒီး အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်အါမံၤပာ်ဖှိၣ်ဒီးတၢ်ကစီၣ်သ့ၣ်တဖၣ်ကလဲၤဝဲဒၣ်နီၤ, ပကတဲလၢတခါတကဲးတခါတကဲးလၢကတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်အရ့ဒိၣ်တခါန့ၣ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ဟးထီၣ်တခါလၢခဲခဲအံၤန့ၣ်, ဒီးပှၤအါဂၤစ့ၢ်ကီး အဲၣ်သံကွၢ်ဝဲဒၣ်ဒီးတၢ်ဂ့ၢ်ဝဲအံၤ ရၤလီၤအသးစ့ၢ်ကီးလၢပယီၤတၢ်ကစီၣ်မ့ၢ်နီၤ. ခီပညီလၢအဝဲဒၣ်မ့ၢ်ဝဲဒၣ်ပယီၤ Mizzima အတၢ်ကစီၣ်တခါ ကွဲးလၢ Mizzima News in Burmese နီၤ, ကွဲးလီၤဝဲတၢ်ဂ့ၢ်တခါ ကွဲးလီၤဝဲဒၣ်တၢ်ဂ့ၢ်တခါအံၤန့ၣ်နီၤ, ယဖးတၢ်လၢခိၣ်တီလံၤလံၤလံၤနီၤ, ဘၣ်ဆၣ်သနာ်က့န့ၣ် တမ့ၢ်တၢ်လၢအလီၤတံၢ်ဘၣ်န့ၣ်နီၤ, ယတယာ်ဘၣ်လီၤ. ဒီးတၢ်ဂ့ၢ်န့ၣ်တဲဝဲဒၣ်လၢနီၤ, အဝဲဒၣ်ဖၣ်ပူၣ်နီၤ KNU မုၢ်တြီၢ်ကီၢ်ရ့ၣ်နီၤ, KNLA သုးက့နီၣ်ဂံၢ်ယဲၢ် ဖၣ်ပူၣ်ဟီၣ်ကဝီၤ, ခီပညီဖၣ်ပူၣ်ဟီၣ်ကဝီၤလၢမ့ၢ်ဖၣ်ပူၣ်မီၤစိရိၤဒုးယၤ အဝဲ ဗျူဟာကုန်း ပကတဲအိၣ်ဖဲတကိတဲာ်န့ၣ်မ့ၢ်နီၤ, ဗျူဟာကုန်း အံၤန့ၣ် တဲဝဲဒၣ်မ့ၢ်နီၤ, KNLA သုးပာ်ဖှိၣ်ထီၣ်မၤန့ၢ်ဝဲဒၣ်လံ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့တၢ်ဂ့ၢ်ဝဲအံၤန့ၣ် ဒီပုၢ်ဒီဝဲၢ်မ့ၢ်နီၤ, ပကတဲလၢမျးကယၤပှဲၤပှဲၤတသ့ဘၣ်. ဒီးတၢ်ထီၣ်မၤန့ၢ်အီၤဒ်န့ၣ် ပကတဲမးလၢ မျးကယၤ 1 ကယၤန့ၣ် ပကတဲမးလၢ 5 မျးကယၤပတီၢ်ဒံးလီၤမ့ၢ်နီၤ, ခီဖျိလၢတၢ်ဒုးစဲးကဲအီၤဒံးအဖၢမုၢ်, ဒီးဒ်န့ၣ်အသိးစ့ၢ်ကီး ယသံကွၢ်စ့ၢ်ကီးယသကိးလီၤမ့ၢ်နီၤ, ယသမူသကိးလၢအအိၣ်လၢတၢ်ခီၣ်ထံးလၢန့ၣ် စ့ၢ်ကီးလၢအဝဲသ့ၣ်လူၤဝဲတၢ်ကစီၣ်လၢဘူးဘူးတံၢ်တံၢ်ဒၣ်လဲာ်မ့ၢ်နီၤ, တဲကျဲယၤ, ဒီးအဝဲတၢ်အိၣ်သးခဲလၢာ်ခဲဆ့, ဒီးမ့ၢ်တလီၤဒံးစ့ၢ်ကီးဘၣ်နီၤ, ခီပညီဒီးအဝဲ တၢ်မၤတဲမၤဝံၤမၤရှဲဝဲတန့ၢ်ဒံးဘၣ်ဒ်န့ၣ်. ဘၣ်ဆၣ်သနာ်က့လၢပယီၤတၢ်ကစီၣ်န့ၣ် ကွဲးဝဲလၢ လီၤလံ, အဃိသတးဒီးအဲၣ်ဒိးတဲပၠးက့ၤဒီပုၢ်ဒီဝဲၢ်တကဲးမ့ၢ်နီၤ, ဒီးတမ့ၢ်တၢ်လၢအလီၤတံၢ်ဒံးဘၣ်, ဒီးမ့ၢ်လီၤတံၢ်မ့ၢ်လီၤဆဲးန့ၣ် ယဆိကမိၣ်တၢ်ကစီၣ်တကးဟးထီၣ်ဝဲကလဲၤသးလၢအဂ့ၢ်အဝီ ဘျဲးဘျဲးဘျီဘျီဒ်န့ၣ်, ခီဖျိလၢတၢ်ဘံၣ်တၢ်ဘၢတကပၤန့ၣ် ပှၤနၢ်ပၢၢ်သ့လီၤ. ဘၣ်ဆၣ်သနာ်က့ လၢပယီၤတကပၤန့ၣ် ရၤလီၤဝဲလံမ့ၢ်နီၤ, တၢ်ဂ့ၢ်တခါ, ဒီးအဲၣ်ဒိးတဲဝဲတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါန့ၣ် ဘၣ်ဃးလၢ KNU ဒူမုၢ်တြီၢ်ကီၢ်ရ့ၣ် အဝဲဒၣ် အဝဲဖၣ်ပူၣ်အဝ့ၢ်နီၤ, မီၤစိရိၤ ဒုးယၤဝဲၤလီၢ်သုးကလၢၤလၢအမ့ၢ်ဝဲဒၣ် ဗျူဟာကုန်း န့ၣ် တလီၤတံၢ်ဒံးဘၣ်မ့ၢ်နီၤ, အဲၣ်ဒိးတဲတခါ, ဒီးတၢ်ကစီၣ်ခံခါတခါန့ၣ် ပကတဲတၢ်ဂ့ၢ်ဘၣ်ဃးဝဲဒၣ်ဒီး ရၤမတံအဝ့ၢ်ပူၤခဲခဲအံၤ ဖဲသုးမီၤစိရိၤကမၤဝဲတၢ်ဃုထၢမုၢ်နၤဖဲမနၤန့ၣ် အဝဲတၢ်လီၢ်သ့ၣ်တဖၣ်န့ၣ်နီၤ, ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်သ့ၣ်တဖၣ်ကဲထီၣ်သး, ဒီးအဝံၤတခါဒ်န့ၣ်နီၤ, လၢသုးက့ဃု ဟီၣ်ကဝီၤဖလူဟီၣ်ကဝီၤန့ၣ် တၢ်ဒုးစဲးကဲထီၣ်ဝဲ စးထီၣ်ဖဲ Christmas နံၤတနံၤန့ၣ် လါ December 25 သီ တုၤလၢခဲခဲအံၤန့ၣ် တၢ်ဒုးစဲးကဲထီၣ်ဝဲစ့ၢ်ကီး, ဒီးတၢ်အိၣ်သးလၢအဝဲတခါဒ်န့ၣ် မ့ၢ်ဝဲဒၣ်နီၤ, ပသ့ၣ်ညါလၢ DKBA အကျိုးပြု အခိၣ်လၢအထီၣ်ကဒါခဲတဂၤလၢပသ့ၣ်ညါဝဲသုးခိၣ်ဆွံဝါန့ၣ် တဲဝဲစ့ၢ်ကီးလၢနီၤ, ခါလၢကဟဲန့ၣ် ကညီဖီၣ်စုကဝဲၤ အဝဲ ကရၢသ့ၣ်တဖၣ်ကက့ၤက့ၤအိၣ်ဖှိၣ်က့ၤတပူၤဃီန့ၣ်နီၤ, အိၣ်ဒီးတၢ်မုၢ်လၢ်ကွၢ်စိစ့ၢ်ကီးန့ၣ်လီၤ. တဲဝဲဒ်န့ၣ် အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပထံၣ်ဝဲဒၣ်လၢပယီၤတၢ်ကစီၣ်လၢကိးဒၣ် Mizzima News in Burmese နီၤ, ကွဲးလီၤဝဲတၢ်ဂ့ၢ်တခါ, တဲဝဲဒၣ်ခိၣ်တီ ယကဖးန့ၢ်ဒီပုၢ်ဒီဝဲၢ်အခိၣ်တီတကုာ်လီၤလီၤ, ယကတဲထွဲလၢကညီကျိာ်ခဲလၢာ်လီၤမ့ၢ်နီၤ, ယတတဲဒီးပယီၤကျိာ်ဒီးဖးကျိာ်ထံလၢၤဘၣ်. အခိၣ်တီန့ၣ်ကွဲးဝဲတထံၣ်ကွဲးဒ် ဖၣ်ပူၣ် ဖၣ်ပူၣ် ဗျူဟာကုန်း တော်လှန်ရေးပူးပေါင်းတပ် အသိမ်းပိုက်လိုက်ဟု သတင်းများထွက်ပေါ်နေပြီး တိုက်ပွဲများ ဆက်ဖြစ် နီၤ, ကွဲးဝဲတုၤန့ၣ်လီၤ. အဝဲအခိၣ်တီန့ၣ် တဲဝဲဒၣ်ဒ်န့ၣ် ယကတဲဘၣ်ဒီး တဲဝဲဒၣ်လၢဖၣ်ပူၣ်နီၤ ဒုးယၤဝဲၤလီၢ်သုးကလၢၤအံၤန့ၣ် တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဒၣ်လံန့ၣ် တၢ်ကစီၣ်ဟးထီၣ်ဝဲဒီးတၢ်ဒုးစဲးကဲထီၣ်ဒံးဝဲလီၤ တဲဝဲဒ်န့ၣ်. ဒီးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဝဲဒၣ်လၢနီၤ ဒီပုၢ်ဒီဝဲၢ်နီၤ တၢ်လၢ မီၤစိရိၤနီၤ ဖၣ်ပူၣ် အဝဲမီၤစိရိၤ အဒုးယၤဝဲၤလီၢ်သုးကလၢၤန့ၣ် အတအိၣ်ဝဲဒၣ်လၢဖၣ်ပူၣ်ဝ့ၢ်လိၤလိၤဖဲန့ၣ်ဘၣ်. အအိၣ်ဝဲလၢဖၣ်ပူၣ်ဝ့ၢ်ဆၢလးတစဲးမ့ၢ်နီၤ ခီပညီ လၢအအိၣ်လၢတကူတဲာ်တပၤန့ၣ် ကအိၣ်လၢနမ့ၢ်အိၣ်လၢ အဝဲဒၣ်ပကတဲဒိ နမ့ၢ်အိၣ်လၢကတၢၢ်တံၢ်လဲၤထီၣ်လၢ အဝဲနကလဲၤလၢဖၣ်ပူၣ်တပၤဒီး နမ့ၢ်အိၣ်လၢပှဲၤလီၤကျိထၣ်မ့ၢ်နီၤ တဲဒိစဲးအီၤလဲၤလဲၤကျဲမၤထီၣ်လဲၤလဲၤလဲၤ ဒီးဘူးကတုၤဖဲန့ၣ်ဒီးဖဲ တကူတဲာ် အဝဲန့ၣ်အီၤဒီး အဝဲအိၣ်ဝဲဖဲစုထွဲန့ၣ် အိၣ်ဝဲဒၣ်ဖဲန့ၣ် တၢ်လီၢ်ဖဲန့ၣ်န့ၣ်နီၤ တၢ်သူၣ်ထီၣ်တဖၣ်န့ၣ် ပှၤယါလီၤခိၣ်ဘံၣ်ခိၣ်ပံၤခိၣ်ပတြူာ်လၢာ်လံမ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါလၢအဝဲဒၣ်တၢ်လီၢ်ဝဲန့ၣ်န့ၣ် လၢတၢ်ကစီၣ်တဖျၢၣ်အံၤအပူၤန့ၣ် ကွဲးဝဲဒၣ်လၢတဲဝဲဒၣ်လၢ ဖဲလါ December နီၤ တဲဝဲဒၣ်လါ December အဝဲဒၣ် 27 သီ ဂီၤခီ 8 နၣ်ရံၣ် ဂီၤခီ 7 နၣ်ရံၣ်အဆၢကတီၢ်န့ၣ် တဲဝဲဒၣ်မ့ၢ်နီၤ KNLA တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်န့ၣ် ထီၣ်မၤန့ၢ်ဝဲဒၣ် မီၤစိရိၤဖၣ်ပူၣ်ဒုးယၤသုးကလၢၤလံ ဒီးတၢ်ရှဲဝဲဒၣ် န့ၢ်ဝဲဒၣ်ဖဲ ဝံၤဝဲဒၣ်ဖဲဂီၤခီ 8 နၣ်ရံၣ် 45 မံးနံးဆၢကတီၢ်လီၤ. အဝဲန့ၣ်တၢ်ကွဲးန့ၣ် ကွဲးဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်နီၤ တၢ်ဂ့ၢ်ဝဲအံၤတမ့ၢ်လၢအလီၤတံၢ်ဘၣ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဒုးတၢ်ယၤစဲးကဲအီၤဒံးအဖၢမုၢ်လီၤ, တလီၤတံၢ်ဘၣ်နီၤ. အဝဲတၢ်ကွဲး ယဆိကမိၣ်ကဘၣ်မ့ၢ်ဝဲ မီၤစိရိၤအပှၤနီၤ ပယီၤဖိတဖၣ်န့ၣ်မ့ၢ် အဝဲသ့ၣ်ကဆှၢဝဲတၢ်ကစီၣ်တခါခါဒ်န့ၣ်မ့ၢ်နီၤ. ဒီးတၢ်ကစီၣ်ဝဲအံၤ ရှဲသးလၢတၢ်ကစီၣ်အဂၤန့ၣ် အိၣ်ဝဲဒၣ်ခံပတီၢ်လီၤ. ဒီးတၢ်ကစီၣ်လၢအလီၤတံၢ်ဒ်သိးလၢအဒိၣ်တဖၣ်န့ၣ် တဖိးလီၤစ့ၢ်ကီးဝဲတၢ်ဂ့ၢ်သ့ၣ်တဖၣ်ဘၣ်. အဃိတၢ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢအဲၣ်ဒိးသ့ၣ်ညါတၢ်ဂ့ၢ်သ့ၣ်တဖၣ်န့ၣ် တၢ်ဒုးဒုးမ့ၢ် ပှၤထီၣ်ခးဝဲပယီၤကိလၢကဒါမ့ၢ်နီၤ, တၢ်သံတၢ်ပှၢ်တၢ်ဘၣ်ဒိဒုးအိၣ်ဘၣ်ဆၣ်သနာ်က့ လၢတၢ်ထီၣ်မၤန့ၢ်ဝဲလံ တန့ၢ်ဝဲလံတခါန့ၣ်ဟီဒ်န့ၣ် ပတဲလီၤတံၢ်တသ့ဒံးဘၣ်နီၤ. အဝဲန့ၣ်တမ့ၢ်ဝဲ အဝဲမျးကယၤပှဲၤပှဲၤတသ့ဒံးဘၣ်မ့ၢ်နီၤ. အဃိန့ၣ်ဟီဒ်ဒီး ဒ်န့ၣ်အသိးစ့ၢ်ကီး မဟါကန့ၣ် ပသံကွၢ်ပသမုၣ်သကိးသ့ၣ်တဖၣ်လီၤမ့ၢ်နီၤ, တဲကျၢၤဝဲလီၤတံၢ်လီၤဆဲးလီၤ. တၢ်အိၣ်သးသ့ၣ်တဖၣ်ဒီး အဝဲတညၣ်မုၢ်ဒံးဘၣ်မ့ၢ်နီၤ, တဲတဲန့ၣ်သုနၢ်ပၢၢ်သ့လီၤအဃိန့ၣ်လီၤ. အဲၣ်ဒိးဟဲရှဲပၠးတဲပၠးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, ဖၣ်ပူၣ်မီၤစိရိၤဒုးယၤဝဲလီၢ်သုကလၢၤန့ၣ် အတဝံၤတတဲဒံးဘၣ်မ့ၢ်နီၤ. အဝဲန့ၣ် အဝဲမ့ၢ်ပယီၤတၢ်ကွဲးတခါ ကွဲးဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲနၣ်ရံၣ် 20 လံမ့ၢ်နီၤ. သနာ်က့ ယတအဲၣ်ဒိးရၤလီၤလၢမိၢ်ကဘၣ် ဘၣ်မနုၤဃိလဲၣ်န့ၣ် ဒီးအဝဲယကွၢ်လၢတၢ်ဂ့ၢ်ဝဲယဖးကွၢ်န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် တမ့ၢ်လၢအလီၤတံၢ်လီၤဆဲးဘၣ်ဒ်န့ၣ်, ဒီးတနံၤညါဒီးယလဲၤလၢပှၢ်နီၤ, ယလဲၤဟးလၢကွဲလၢပှၢ်ဝဲဒီး ယဟဲက့ၤဒီး ဒီပုၢ်ဒီဝဲၢ်ဆှၢန့ၢ်လၢ Messenger အိၣ် တဲဝဲဒၣ်မ့ၢ်ဧါတမ့ၢ်ဧါ အဲၣ်ဒိးသ့ၣ်ညါမ့ၢ်နီၤ. လၢတၢ်ကစီၣ်အဂၤ ပှၤလၢအဂၤဒီးဃုသ့ၣ်ညါထဲလဲၣ်ဒီး ယတသ့ၣ်ညါဘၣ်မ့ၢ်နီၤ. အဝဲမ့မ့ၢ်လၢယဲတဂၤ ယဃုသ့ၣ်ညါက့ၤဒီးသံကွၢ်ဒီးအတလီၤဒံးဘၣ် တဲညီလိၤလိၤမ့ၢ်နီၤ. ခီပညီန့ၣ် ပတဲလၢအဖုၣ်န့ၣ် ဘၣ်တၢ်ဂဲၤလိာ်အဆၢကတီၢ်ဒံးလီၤမ့ၢ်နီၤ, တၢ်ဂဲၤလိာ်ဝဲဖၢမုၢ်န့ၣ်လီၤ. ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢတဲပၠးက့ၤတခါ ဒီးတၢ်ကစီၣ်ခံခါတခါန့ၣ် ပကလဲၤဝဲဒၣ်လၢရၤမတံအဝ့ၢ်နီၤ, မၠၣ်ဝတံအဝ့ၢ်နီၤ. ခဲခဲန့ၣ် အဝဲဒၣ်မၠၣ်ဝတံအဝ့ၢ်န့ၣ်နီၤ, အဝဲပသ့ၣ်ညါဝဲဒၣ်လၢ သုးမီၤစိရိၤမၤဝဲတၢ်ဃုထၢအလီၢ်သ့ၣ်တဖၣ်န့ၣ် ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်နီၤ. ကဲထီၣ်သးတမ့ၢ်ထဲမၠၣ်ဝတံတတီၤဘၣ်, လၢမါတလ့စ့ၢ်ကီးကဲထီၣ်သးဒိၣ်ဒိၣ်မုၢ်မုၢ်နီၤ. တၢ်ဂ့ၢ်တၢ်ကျိၤအီၤဒီး ဒ်ပှၤအဂၤသ့ၣ်ညါတ့ၢ်ဝဲလီၤ. ဖဲလါဒံၣ်စဲဘၢၣ် 27 သီမုၢ်ဟါလီၤအဆၢကတီၢ်န့ၣ်နီၤ, ဖဲမၠၣ်ဝတံအဝ့ၢ်လၢအမ့ၢ်ဝဲဒၣ်ကဝီၤဒ့လွံၢ်န့ၣ်နီၤ, ကိးဒၣ်လၢ ကၠၣ်ဖိၣ်ပၣ်တံၣ်ယိ ခီပညီလၢသုးမီၤစိရိၤအဖါတံၣ် တၢ်ကရၢကရိသ့ၣ်တဖၣ်အရူန့ၣ် အဝဲဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်ဖဲန့ၣ်ခံဖျၢၣ်အဃိ တဲဝဲဒၣ်မ့ၢ်နီၤ. ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ်တၢ်လဲၤတၢၤလီၤဝဲ sorry ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်န့ၣ်ခံဝီနီၤ, တဝီဒီးပှဲၤဖျၢၣ်ဒီးပတယာ်တဘၣ်မ့ၢ်နီၤ. ဒီး တဲဝဲဒၣ်တၢၤလီၤဝဲခံအီၤဖဲန့ၣ်ဝံၤလီၤဒ်န့ၣ်နီၤ, တၢ်သ့ၣ်ညါစ့ၢ်ကီးဝဲဒၣ်လၢအိၣ်ဝဲဒၣ်ဖဲရၤမတံဝ့ၢ်ကဝီၤဒ့ အဝဲလွံၢ် ကဝီၤဒ့လွံၢ်ဟီၣ်ကဝီၤပူၤဖဲန့ၣ်ဒီး တၢ်လဲၤတၢၤလီၤဝဲ drone မ့ၣ်ပိၢ်န့ၣ်ခံဘျီ ဒီးမ့ၣ်ပိၢ်န့ၣ်ခံဖျၢၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ဟးဂူာ်ဟးဂီၤတၢ်လီၤပူၤလီၤပှီၢ်တအိၣ်လီၤမ့ၢ်နီၤ, ဖဲသုးမီၤစိရိၤမၤတၢ်ဃုထၢသုတကဲထီၣ်တဂ့ၤအဂီၢ်န့ၣ် ပှၤဂုာ်ကျဲးစၢးလဲၤမၤ အဝဲဒၣ်ပကတဲလဲၤမၤတံာ်တာ်အဝဲသ့ၣ်လီၤမ့ၢ်နီၤ, မီၤစိရိၤသ့ၣ်တဖၣ်အံၤမ့ၢ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ကဒီးအသးဝဲတခါန့ၣ် ပကလဲၤလၢသုးက့ဃုတၢ်ဒုးကစီၣ်ဒီပုၢ်ဒီဝဲၢ်မ့ၢ်နီၤ. သုးက့ဃုတကပၤန့ၣ် တၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်စ့ၢ်ကီးမ့ၢ်နီၤ. စးထီၣ်ဝဲဒၣ်လၢလါ အဝဲလါဒံၣ်စဲဘၢၣ် 25 သီတုၤလၢခဲခဲမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ်မ့ၢ်နီၤ, ဟီၣ်ကဝီၤတၢ်လီၢ်လၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံဝ့ၢ်ကလံၤထံးတကပၤလၢပသ့ၣ်ညါဝဲဒၣ်နီၤ, အဝဲဒၣ်ဖလူ သဝီကရူၢ်အပူၤန့ၣ်နီၤ, ဖဲန့ၣ်န့ၣ် အဝဲဒၣ်ဖဲ အဝဲစးထီၣ်ဝဲဒၣ်ဖဲလါဒံၣ်စဲဘၢၣ် 25 သီ 2025 နံၣ်ဒီးတုၤဃီၤဝဲဒၣ်လၢ တနံၤညါအံၤမ့ၢ်နီၤ, ပမ့ၢ်တဲန့ၣ် တုၤဃီၤလၢ 27 သီ, အဝဲ 27 သီ အနံၤ မ့မ့ၢ်လၢကညီကီၢ်ဒီးကခီလၢ 28 သီဂီၤခီလံမ့ၢ်နီၤ. ဒ်န့ၣ်အသိးစ့ၢ်ကီးန့ၣ် တၢ်သ့ၣ်ညါဘၣ်လၢနီၤ သုးမီၤစိရိၤ ဟဲထီၣ်အသုးကျိၤသ့ၣ်တဖၣ်စဲးဟဲထီၣ်အဃိ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF သုးပာ်ဖှိၣ်ဒုးယၤ 32 ဒုးယၤ သုးတၢ်ဟူးတၢ်ဂဲၤအပှၤသ့ၣ်တဖၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲတုၤလၢခဲအံၤန့ၣ်လီၤ. အဃိသတးဒီးတၢ်ဒုးသ့ၣ်တဖၣ်စဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ် ကျိဖးဒိၣ် drone သ့ၣ်တဖၣ် နၤကွံာ်ယၤကွံာ် နၤတၢၤယၤတၢၤလိာ်သးဒီး တၢ်ဒုးကတီၢ်စ့ၢ်ကီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ထီၣ်စ့ၢ်ကီးလၢ ခံခီခံကပၤအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်တကပၤလၢဖလူဟီၣ်ကဝီၤတၢ်ဂ့ၢ်မ့ၢ်နီၤ. ဒီးတၢ်ဂ့ၢ်န့ၣ် အမ့ၢ်န့ၣ်မ့ၢ်တၢ်ပာ်လီၤမ့ၢ်နီၤ, ခီပညီမ့မ့ၢ်တဲလၢဒ်သိးတၢ်ကွဲးအဖီခိၣ်ဒီးဖးထီဖးယွဲၢ်ဖဲန့ၣ် ဒီးဒ်န့ၣ်အသိးစ့ၢ်ကီး အဝဲန့ၣ်မ့ၢ်ဝဲတၢ်ကစီၣ်လၢတဲပၠးဒီပုၢ်ဒီဝဲၢ်သၢခါတခါ, ဒီးတၢ်ကစီၣ်လွံၢ်ခါတခါဒ်န့ၣ် ပကလဲၤက့ၤတၢ်ဂ့ၢ်လၢ DKBA အခိၣ်မ့ၢ်နီၤ, DKBA အခိၣ်လၢအမ့ၢ်ဝဲသုးခိၣ်ဆွံဝါနီၤ, ပသ့ၣ်ညါလၢသုးခိၣ်ဆွံဝါန့ၣ် ခဲဘၣ်တၢ်ပာ်ထီၣ်က့ၤအီၤလၢ DKBA သုးရိၣ်မဲခိၣ်ကျၢၢ်မ့ၢ်နီၤ, ခီပညီသုးရိၣ်မဲခိၣ်ကျၢၢ်အီၤဒ်န့ၣ် တၢ်ဂ့ၢ်န့ၣ် အဝဲ တဲ ခီပညီန့ၣ်မ့ၢ်နီၤ, ဖဲသုးခိၣ်ဘိၣ်ဆွံဝါ ကဲထီၣ်ဘၣ်တၢ်ပာ်ထီၣ်က့ၤအီၤလၢ ဖဲ DKBA ဆီတလဲဝဲခိၣ်နၢ်သ့ၣ်တဖၣ်ဝံၤအလီၢ်ခံဂၤဒီးနီၤ ပမ့ၢ်တဲတၢ်ကတိၤလၢန့ၣ် ဖဲ ဒ်လါ December 21 သီ တၢ်မၤလၤကပီၤဝဲ DKBA မုၢ်နံၤဝံၤဒီး စးထီၣ်ဖဲ 23, 24 အနံၤနီၤ အသ့ၣ်မၤဝဲတၢ်ဆၢတဲာ်ဖဲတၢ်အိၣ်ဖှိၣ်ဖဲန့ၣ်န့ၣ် ခိၣ်နၢ်အါဂၤတၢ်ဆီတလဲ ဒ်သိးယတဲလီၤတ့ၢ်ဝံၤလၢညါတဘျီလံမ့ၢ်နီၤ ဒီးဘၣ်ဆၣ်သနာ်က့ ခိၣ်နၢ်လၢအထီၣ်က့ၤအသီ DKBA ဒီး ဘၣ်ယၤစးထီၣ်ဖဲ DKBA အကျိုးပြုန့ၣ်နီၤ အခိၣ်န့ၣ် ဘၣ်တၢ်ဒုးအိၣ်ထီၣ်လၢသုးခိၣ်စီၤလါပှဲၤ, သုးခိၣ်စီၤလါပှဲၤဝံၤလီၤဒုန့ၣ် အဝဲသုးခိၣ်မိၤၡ့နီၤ, မိၤၡ့ဝံၤလီၤဒုန့ၣ် စတံ, စတံဝံၤဒီး ပမ့ၢ်တဲန့ၣ် အဝဲလွံၢ်ဂၤတဂၤဒီး မ့ၢ်ဝဲဒၣ်သုးခိၣ်ရွှေဝါမ့ၢ်နီၤ လၢသုးခိၣ်ကျၢၢ်တပၤန့ၣ်, ဒီးအဝဲဒၣ် အဝဲပတဒွးစးလၢ အဝဲ တၢ်လီၤဖးလၢနွံ အဝဲတၢ်န့ၣ်ဘၣ်, မ့ၢ်ဒီးတၢ်လီၤဖးလၢနွံဒီဒူၣ်ညါဒ်အဝဲသ့ၣ်ခိၣ်န့ၣ် လၢအကျိုးပြုတၢ်ဟူးတၢ်ဂဲၤမ့ၢ်နီၤ, ဒီးပမ့ၢ်ကွၢ်ဖဲ DKBA အကျိုးပြုက့ၤအိၣ်ထီၣ်ဝံၤအလီၢ်ခံန့ၣ်မ့ၢ်နီၤ တကပၤဟီဒုန့ၣ် တၢ်ဘၣ်ဂံာ်ဂုာ်ဒိၣ်ဒိၣ်မုၢ်မုၢ်လၢ အဝဲကကဲထီၣ်က့ၤအသးလၢကညီဖိကဒဲဒဲ ဘၣ်ဆၣ်ဒီးပတထံၣ် ကဲထီၣ်သးဒိၣ်ဒိၣ်မုၢ်မုၢ်စ့ၢ်ကီးဘၣ်. ဘၣ်ဆၣ်သနာ်က့ တၢ်လၢအမၤဘၣ်ဒိဝဲပပှၤကလုာ်ဒီတကလုာ်တခါအီၤဒုန့ၣ် မ့ၢ်တၢ်တခါလၢအဝဲမၤဘၣ်ဒိဝဲလၢ ကၠၢဖၠးတၢ်ဂ့ၢ်ခါဒီးဘၣ်ဒိမ့ၢ်နီၤ, အဝဲန့ၣ်အီၤဒုဒီးဘၣ်ဒိပှၤဒီတကလုာ်အလၤကပီၤအဝဲန့ၣ်, ဒီးသနာ်က့န့ၣ်လၢ DKBA အကျိုးပြုအခိၣ်လၢ ဘၣ်တၢ်ပာ်ထီၣ်ကဒါက့ၤခဲသုးခိၣ်ရွှေဝါအီၤဒုတဲဝဲဒၣ်မ့ၢ်နီၤ, ခါလၢကဟဲစ့ၢ်ကီးန့ၣ် အဝဲသ့ၣ်အိၣ်ဒီးတၢ်တိာ်ပာ်တၢ်မုၢ်လၢ်စ့ၢ်ကီးလၢ အဝဲသ့ၣ်က က့ၤ အိၣ်က့ၤတဖုဃီ မၤသကိးက့ၤတၢ်တဖုဃီဒီးကရၢမိၢ်ပှၢ်အသိးန့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤ တၢ်ဟူးတၢ်ဂဲၤခဲလၢာ်လီၤ. ဒီးအဝဲ ယကတဲလၢအဖုၣ်လီၤမ့ၢ်နီၤ, ဒီးအဝဲဖဲ အဝဲတဲ လၢအဝဲတဲရၤလီၤဝဲစ့ၢ်ကီးလၢတၢ်ကစီၣ်ပူၤမ့ၢ်နီၤ, တဲဝဲဒၣ်လၢ အဝဲမ့ၢ်က ခီပညီန့ၣ် အဝဲတၢ်ကပာ်ဂၢၢ်ပာ်ကျၢၤအဝဲသ့ၣ်အီၤဒုန့ၣ် ခိၣ်နၢ်သ့ၣ်တဖၣ်တၢ်ကပာ်ဂၢၢ်ပာ်ကျၢၤ တၢ်ကဟ့ၣ်ဝဲဒၣ်မိၢ်အဝဲဒ်သိး အဝဲပကတဲလၢတၢ်ဟ့ၣ်ဝဲလီၢ်လၤမူဒါမူး တၢ်ရဲၣ်တၢ်ကျဲၤအီၤန့ၣ် တၢ်ကမၤဝဲဒၣ်လၢလါ January 8 သီဖဲန့ၣ်မ့ၢ်နီၤ. ဒီးအဝဲမ့ၢ်ဝံၤန့ၣ် အဝဲန့ၣ် အဝဲသုးခိၣ်ရွှေဝါန့ၣ် အဝဲကကဲထီၣ်က့ၤဝဲဒၣ် သုးရိၣ်မဲခိၣ်ကျၢၢ်မ့ၢ်ဝံၤလီၤဒုန့ၣ် ခီပညီ DKBA အဝဲဒိၣ်ကတၢၢ်မ့ၢ်နီၤ. အဝဲမ့ၢ်ဝံၤန့ၣ် အဝဲကတၢၢ်ပီက့ၤဒီးအပှၤလၢ စုတီၤဖီလာ်ပှၤသ့ၣ်တဖၣ် လၢဘၣ်ဃးလၢကညီ အဝဲတၢ်ကမၤသကိးက့ၤတၢ်အဂီၢ်အကျိၤအကျဲန့ၣ် အဝဲမုၢ်လၢ် အဝဲထီဘိ အဝဲမုၢ်လၢ်ဝဲ ဒီးအဝဲတီၢ်ဝဲဒ်န့ၣ်မ့ၢ်နီၤ. ဒီးတၢ်တခါအံၤပထံၣ်စ့ၢ်ကီးလၢ တၢ်မၤတၢ်က့ၤပာ်ဖှိၣ်မၤသကိးတၢ်တၢ်ဃူတၢ်ဖိးန့ၣ် မ့ၢ်တၢ်လၢအဂ့ၤလီၤ ဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်တခါန့ၣ် မ့ၢ်တၢ်လၢအဂ့ၤလီၤ. တၢ်လၢအတဂ့ၤတဝါဘၣ်န့ၣ် အဝဲ အတၢ်လၢအတဂ့ၤတဝါဘၣ် လဲၤသးလၢသဘျ့တဆှီဘၣ်သ့ၣ်တဖၣ်န့ၣ် လဲၤပူၤကွံာ်အသးလံ, လဲၤပူၤကွံာ်အသးလံဒီး ဒ်န့ၣ်အသိးစ့ၢ်ကီး ပတဲတၢ်ဒိကညီဖိအံၤန့ၣ် ကဃူကဖိးအဂီၢ်န့ၣ် ပကဘၣ်ထိၣ်ဃူထိၣ်ဖိးလီၤ. ကညီဖိကဃူကဖိးအဂီၢ်န့ၣ် ပမ့ၢ်စဲးပြါထီၣ်မးပြါထီၣ်န့ၣ် အဃူအဖိးတသ့ဘၣ်. ဒီးတၢ်ဃူတၢ်ဖိးဒီးတၢ်နာ်နုာ်လီၤသး တၢ်တမံၤဃီမ့ၢ်အိၣ်ဒီးတၢ်နၢ်ပၢၢ်လိာ်သးအီၤဒ်န့ၣ် မ့ၢ်တၢ်လၢအဂ့ၤလီၤ. အဝဲန့ၣ် ပအဲၣ်ဒိးဟ့ၣ် credit တခါလၢအဂ့ၤ, ကညီဖိကက့ၤအိၣ်ဃူအိၣ်ဖိးက့ၤန့ၣ် ပအဲၣ်ဒိးတဲလၢအဂ့ၤလီၤ. သနာ်က့ဒီး ကဘၣ်လဲၤက့ၤဝဲကျိၤကျဲသနူလၢတၢ်ပာ်လီၤဝဲလၢ ဒ်ကမျၢၢ်အလၤကပီၤကအိၣ်ထီၣ်က့ၤအဂီၢ် တၢ်ဟူးတၢ်ဂဲၤသ့ၣ်တဖၣ်ကဖျါထီၣ်မ့ၢ်နီၤ. အဝဲန့ၣ်အိၣ်ဒၣ်လၢတၢ်စံးတၢ်ကတိၤဒံးလီၤ ဒီပုၢ်ဒီဝဲၢ်မ့ၢ်နီၤ. သနာ်က့န့ၣ် လၢတၢ်ကံၢ်အစီဒ်န့ၣ် ကတုၤလဲၤတီၤလီၤဒ်န့ၣ် ပကကွၢ်ဒံးအတၢ်အိၣ်သး ဒီးပမ့ၢ်က့ၤကွၢ်ကဒါကညီဖီၣ်စုကဝဲၤခဲလၢာ်အကျါ မ့ၢ်နီၤ လၢအဝဲဒၣ် သးနါပှၢ်ဖံဘၣ်ခိၣ်လိၤအီၤဒ်န့ၣ် လၢကွဲးလီၤသးလၢကညီကျိာ် ကီၢ်သူလ့ၤသုးမုၢ်ဒိၣ်နီၤ လၢသုးခိၣ်အဝဲဒၣ်ပတဲသုးက့ယဲၢ်ထုးထီၣ်ဝဲ ပှဲၤထုးထီၣ်ဝဲန့ၣ်နီၤ လၢကညီကရၢလီၤဖးအကျါလၢ ပတဲတၢ်ဒိဒ်သိး BGF PC ဒီးအဝဲ DKBA န့ၣ် ပှၤလၢအထီန့ၣ်အိၣ်ဒၣ် DKBA အကျိုးပြုတဖုလီၤမ့ၢ်နီၤ. မ့မ့ၢ် DKBA လၢအဝဲဒၣ်ပီၣ်တော်မူ DKBA ဖးဘံၣ်ခိၣ်ပီၣ်တော်မူအဖွဲ့ဒီး BGF ဒီးအဝဲဒၣ် PC အဖွဲ့တဖၣ်န့ၣ်အီၤဒ်န့ၣ် အဝဲသ့ၣ်အီၤဒ်န့ၣ် တၢ်ဂဲၤဆၢထၢၣ်န့ၣ် ဖျါလိၤလိၤလၢသုးမီၤစိရိၤတကပၤလီၤ. အဝဲန့ၣ်ပတဲသ့စ့ၢ်ကီးလီၤ. ဘၣ်ဆၣ်သနာ်က့အီၤဒ်န့ၣ် အဝဲသ့ၣ်အီၤဒ်န့ၣ် အဝဲမ့မ့ၢ်လၢ BGF န့ၣ် ပကတဲလၢအဝဲန့ၣ်ကဲသုးမီၤစိရိၤအသုးလိၤလိၤလံ. ဒီးမ့မ့ၢ်လၢ DKBA လၢ အဝဲ DKBA လၢအကျိုးပြုဒီး PC အီၤဒ်န့ၣ် အဝဲသုးမီၤစိရိၤကဖီၣ်ဝဲန့ၣ် ကိးတစဲး အဝဲန့ၣ်မ့ၢ်ဝဲကရၢတကရၢလၢအသ့ၣ်အိၣ်ဒီးအဝဲအသ့ၣ်ဒၣ်ဝဲ လီၤဆီဒၣ်တၢ်စုာ်စုာ်မ့ၢ်နီၤ ခီပညီမၤဒံးဝဲတၢ်ပတုာ်တၢ်ခးဒီးသုးမီၤစိရိၤပတီၢ်ဒ်န့ၣ်အိၣ်ဝဲဒၣ်မ့ၢ်နီၤ. အဃိတၢ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်လၢအဖုၣ်ဒ်န့ၣ်လီၤမ့ၢ်နီၤ ခီပညီလၢ DKBA အကျိုးပြုသုးခိၣ်ရွှေဝါအံၤ ကဲထီၣ်က့ၤဝဲသုးရိၣ်မဲခိၣ်ကျၢၢ်လၢ DKBA တကပၤဒီး အဝဲအိၣ်ဒီးတၢ်တီတၢ်မုၢ်လၢ်လၢခါဆူညါခါလၢကဟဲန့ၣ် ကမ့ၢ်က့ၤဝဲကညီဖီၣ်စုကဝဲၤကရၢသ့ၣ်တဖၣ်လၢကက့ၤအိၣ်ဖှိၣ်အိၣ်ဖှိၣ်တပူၤဃီ အဝဲတီၢ်ဘၣ်ဝဲဒ်န့ၣ် ကရၢကကျဲၤဝဲဒ်န့ၣ်မ့ၢ်နီၤ အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ် ခဲအံၤဒ်ဒီးအဝဲကဘၣ်တၢၣ်ပီၣ်တၢၣ်ပီက့ၤဒီးအဖိလံၤသ့ၣ်တဖၣ်ဒ်န့ၣ်အိၣ်ဒံးဝဲမ့ၢ်နီၤ တဲလၢအဖုၣ်တဲပၠးဒီပုၢ်ဒီဝဲၢ်မ့ၢ်နီၤ. Okay ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒီး ယဆိကမိၣ်ကမ့ၢ်ဒၣ်ထဲလီၤနီၤ တၢ်ဂ့ၢ်တၢ်ကျိၤလၢအဂုၤအဂၤသ့ၣ်တဖၣ်ဒီး အဝဲ အလီၤတိၢ်လီၤဆီဒ်တအိၣ်ဒိၣ်ဒိၣ်မုၢ်မုၢ်ဒံးဘၣ် သနာ်က့ဒီးဒ်ပသ့ၣ်ညါအသိးလီၤ ခဲခဲအံၤဒီးတၢ်ဒုးကဲထီၣ်စ့ၢ်ကီး လၢဟီၣ်ကဝီၤဝးဝးလၢပကညီဟီၣ်ကဝီၤတၢ်လီၢ်လီၤ ဒ်န့ၣ်အသိးစ့ၢ်ကီးသုးမီၤစိရိၤအံၤ ကမၤတၢ်ဃုထၢအလီၢ်အကျဲသ့ၣ်တဖၣ်စ့ၢ်ကီး ကမျၢၢ်တတူၢ်လိာ်တၢ်ဘၣ်ဒီးမ့ၢ်နီၤ, တၢ်လီၢ်အတီၤစ့ၢ်ကီးဘၣ်တၢ်လဲၤမၤတံာ်တာ်အဝဲသ့ၣ်အိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး ဒ်တၢ်ကစီၣ်မုၢ်ကီးယတဲပၠးဒီပုၢ်ဒီဝဲၢ်တၢတၢတပတီၢ်မ့ၢ်နီၤ, ဘၣ်ဃးဝဲဒၣ်လၢ ဖၣ်ပူၣ်အဝဲဒုးယၤတၢ်ဒုးတခါန့ၣ် ဒုးပတဲလီၤတံၢ်တသ့ဒံးဘၣ်, အဝဲန့ၣ်မ့ၢ်ဒၣ် သုးမီၤစိရိၤဝဲပယီၤတၢ်ကစီၣ်သ့ၣ်တဖၣ်ဟးထီၣ်ကွဲးလီၤသးဒ်န့ၣ်လီၤ. တၢ်ဂ့ၢ်တၢ်ကျိၤအီၤဒုးန့ၣ် မ့ၢ်လီၤတံၢ်မ့ၢ်လီၤဆဲးအီၤဒုးန့ၣ် ယဆိကမိၣ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ကဟဲဝဲလီၤ. ဒီးတၢ်သုးရဲၣ်ကျဲၤဝဲဒၣ်မ့ၢ်ဝံၤမ့ၢ်တဲာ်ခဲလၢာ်ခဲဆ့ဒီး တၢ်ကပာ်လီၤဝဲလၢကညီတၢ်ကစီၣ်သ့ၣ်တဖၣ်အပူၤဒီးက post လိာ်သးအိၣ် တၢ်ကစီၣ်လၢအဒိၣ်သ့ၣ်တဖၣ်ကဟးထီၣ်ကအိၣ်ဝဲအဂ့ၢ်အကျိၤန့ၣ်လီၤ. Okay ဒီပုၢ်ဒီဝဲၢ် အဝဲပတဲသကိးဘၣ်စၢၤတၢ်ထဲလီၤမ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်လၢ အလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်န့ၣ် ကစဲးပာ်ဖျါန့ၢ်ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤအါသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. အဃိန့ၣ်ဟါနၤလၢခဲလၢာ်နီၤ.